ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ January ထီၣ် 1 သီနီၤ 2025 နံၣ်န့ၣ် ထံၣ်လိာ်သးဝဲကညီတၢ်ကစီၣ်န့ၣ်လီၤ. တနံၤညါမ့ၢ်လၢ နံၣ်သီလါသီလံနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်အခိၣ်တီအိၣ်ဝဲတထံၣ်လီၤနီၤ. ဒုၣ်ဒါ အောင်ဇေယျ အသုးကျိၤဒီးအနါကွ့ၢ် ဗျူဟာ သုးကလၢၤသုးဖိတဖၣ် ဟဲပာ်လီၤဝဲတၢ်စုကဝဲၤ အဂၤ 20 ဃၣ်ဃၣ် တၢ်ကစီၣ်ပာ်ဖျါနီၤ. ဒုၣ်ဒါသုးမီၤစိရိၤအ အောင်ဇေယျ သုးကျိၤလၢထံကီၢ်အပတီၢ်အသုးကျိၤဝဲအံၤနီၤ, ဒီးအဝဲဒၣ်အနါကွ့ၢ် ဗျူဟာ သုးကလၢၤနီၤ, ဒုၣ်ဒါသုးမီၤစိရိၤအပှၤသုးဖိ 20 ဃၣ်ဃၣ် ဟဲပာ်လီၤဝဲတၢ်စုကဝဲၤဒီး ဟဲယူၢ်ထီၣ်ဝဲတီၢ်တယၢ်ဝါန့ၣ် KNU စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ကညီကီၢ်စဲၣ်ဖဲ မြဝတီ ဝ့ၢ်န့ၣ် ဒ်သိးကသ့န့ၢ်က့ၤဝဲတၢ်လီၢ်တၢ်ကျဲလၢအပူၤကွံာ် ပှၤထီၣ်သ့နၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်မးနီၤ, ဟဲမၤဝဲတၢ်ထီၣ်ဒုးလၢထံကီၢ်အပတီၢ် အောင်ဇေယျ အသုးကျိၤအံၤန့ၣ် ဟဲထီၣ်ဝဲဒၣ်န့ၣ် ပှၤသုးဖိခဲလၢာ်အဂၤ 20 ဃၣ်ဃၣ်န့ၣ် ခဲန့ၣ် ပာ်လီၤဝဲတၢ်စုကဝဲၤ လၢပဝဲဒၣ် KNU ကညီဒီကလုာ်စၢဖှိၣ်ကရၢအအိၣ်န့ၣ် KNU သုးဂ့ၢ်ဟီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. KNU ပၢပြးလီၢ်ကဝီၤမ့ၢ်လၢကီးတရံးကီၢ်ဆၣ်ဒီး မြဝတီ ဝ့ၢ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲလၢထံကီၢ်အပတီၢ်အသုးကျိၤ အောင်ဇေယျ အသုးကျိၤအံၤန့ၣ်နီၤ, ဟဲထီၣ်ဝဲတတုၤဝဲဘၣ်ဒီး ဘၣ်တိသဂၢၢ်ဝဲဒၣ်ဒီးပဝဲဒၣ် KNLA သုး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးပဝဲတၢ်ပၢဆှၢကရူၢ်အသုးပာ်ဖှိၣ်သ့ၣ်တဖၣ်န့ၣ် ကးထံဃၣ်အဝဲသ့ၣ်ဒီး လဲၤဆဲးလဲၤဝဲဆူတၢ်မဲာ်ညါတန့ၢ်လၢၤဘၣ်နီၤ, လဲၤဆဲးမဲာ်ညါတန့ၢ်လၢၤဘၣ်နီၤ, က့ၤဝဲလၢလီၢ်ခံတန့ၢ်စ့ၢ်ကီးလၢၤဘၣ်နီၤ. ကန့ၣ်အဃိန့ၣ် အသုးကျိၤန့ၣ် အိၣ်ကတၢၢ်ထီၣ်ဖဲ ကီးတရံးဒီး မြဝတီ အ့ရှါကျဲမုၢ် ကစၢၢ်ကပိာ်ကပၤသ့ၣ်တဖၣ်န့ၣ်လီၤနီၤ. စးထီၣ်လၢ 2024 လါ December 31 သီနီၤ, လါ December 21 သီနီၤ ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်နီၤ ကးထံဃၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကျိၤအဃိန့ၣ် အပှၤသုးဖိတနီၤသံဝဲဒၣ်အါဂီၢ်ဒီးနီၤ, ဒီးဘၣ်ဒိဘၣ်ထံးဝဲအိၣ်ဝဲဒၣ်အါဂီၢ်န့ၣ်ဒီး တၢ်လဲၤနုာ်လီၤခးဝဲဒုၣ်ဒါသုးမီၤစိရိၤန့ၣ် တၢ်သ့န့ၢ်ဝဲတၢ်စုကဝဲၤအိၣ်ဝဲတနီၤ, ဒီးအသုးကျိၤသ့ၣ်တဖၣ်န့ၣ် အသုးကျိၤဒီးပှၤသုးဖိတနီၤန့ၣ်ဒီး တကဒိကနၣ်လၢၤဝဲဒၣ် အခိၣ်အနၢ်တၢ်ကလုၢ်လၢၤဘၣ်ဒီး ယူၢ်ထီၣ်ဝဲနီၣ်တယၢ်ဝါလီၤဒီး ဟဲပာ်လီၤဝဲတၢ်စုကဝဲၤလၢပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အသုးကျိၤအိၣ်ဒီး ဟဲဃ့ၢ်ထီၣ်ဝဲအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢ KNU သုးက့ 6 လၢဝီၢ်ရီ ကီၢ်ဆၣ်တကပၤနာ်က့န့ၣ် ဒုၣ်ဒါသုးမီၤစိရိၤအနါကွ့ၢ် ဗျူဟာ သုးကလၢၤနာ်က့န့ၣ် ပဝဲတၢ်ပၢဆှၢကရူၢ်သ့ၣ်တဖၣ်လဲၤနုာ်လီၤခးဝဲဒၣ်ဒီး တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်စ့ၢ်ကီးန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဆှၢဝဲတၢ်အီၣ်တၢ်အီတတုၤလၢၤဘၣ်နီၤ. ကန့ၣ်အသိးန့ၣ် ပှၤလဲၤကးတံာ်အဝဲဒၣ်အဗျူဟာသုးကလၢၤန့ၣ် အသုးကျိၤလၢဟဲထီၣ်သ့ၣ်တဖၣ်န့ၣ်နီၤ ပှၤလဲၤနုာ်လီၤခးဖဲ တချုးတုၤဝဲလၢအနါကွ့ၢ်ဒုၣ်ဒါသုးမီၤအသုးကလၢၤဘၣ်ခါဆၢကတီၢ်နီၤ, တၢ်လဲၤနုာ်ခးဝဲန့ၣ် တၢ်ကးတံာ်ဃာ်ကျဲဒီး တၢ်ဖၠးတီၤဝဲတၢ်အီၣ်တၢ်အီသ့ၣ်တဖၣ်, ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်န့ၣ်လီၤ. အနါကွ့ၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အပှၤသုးဖိတနီၤနာ်က့န့ၣ် တဒိကနၣ်လၢၤဝဲဒၣ် အခိၣ်အနၢ်တၢ်ကတိၤလၢၤဘၣ်အဃိဒီး ဟဲပာ်ဖှိၣ်မၤသကိးဝဲဒၣ်ဒီးပဝဲဒၣ် တၢ်ပၢဆှၢကရူၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အနါကွ့ၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်ပကးထံဃာ်န့ၣ် အိၣ်ဒၣ်ကိးမုၢ်နံၤဒဲးမးနီၤ. ကန့ၣ်အဃိဒီး တၢ်သံတၢ်ဆါအိၣ်ဝဲဒၣ်ကိးမုၢ်နံၤဒဲးနီၤ, ဒီးဘၣ်ဒိဘၣ်ထံးအိၣ်ဝဲဒၣ် အတၢ်အီၣ်တၢ်အီသ့ၣ်တဖၣ်နာ်က့န့ၣ် ဆှၢဝဲဒ်လဲၣ်ဘၣ်န့ၣ် ဆှၢန့ၢ်က့ၤလိာ်သးလၢကဘီယူၤလၢ Y12 နီၤ, ဟဲတၢၤလီၤဝဲဒၣ်တၢ်အီၣ်တၢ်အီလၢကဘီယူၤ ဘၣ်ဆၣ်သနာ်က့န့ၣ် တၢ်အီၣ်တၢ်အီန့ၣ် အတၢ်တလီၤတဲာ်လၢဟု အသုးကလၢၤပူၤဘၣ်နီၤ, လီၤတဲာ်ဝဲလၢတၢ်ချၢဃ့ကၠိန့ၣ် ပဝဲဒၣ်တၢ်ပၢဆှၢကရူၢ်ဘၣ်န့ၣ် လဲၤထၢန့ၢ်အတၢ် လဲၤသ့န့ၢ်အတၢ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤသ့ၣ်တဖၣ်အံၤနီၤ ခီဖျိလၢ ခးတပျုၢ်တပျီၤဝဲဒၣ်ကျိဖးဒိၣ်လၢဒူပူၤသဝီပူၤယါန့ၣ်အသိးန့ၣ် လီၤတဲာ်ဝဲလၢကမျၢၢ်ထံဖိကီၢ်ဖိဒူသဝီပူၤနီၤ, ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အိၣ်လၢဒူပူၤသဝီပူၤလၢၤဘၣ်ဒီး ဘၣ်ဃ့ၢ်ထီၣ်ကွံာ်လၢ တၢ်ပူၤဖျဲးသးသမူအလီၢ်န့ၣ်လီၤနီၤ. ကျိဖးဒိၣ်သ့ၣ်လီၤတဲာ်ဝဲလၢဒူပူၤသဝီပူၤန့ၣ် ဘၣ်ဝဲဒၣ် ကမျၢၢ်ထံဖိကီၢ်ဖိဟံၣ်တနီၤနီၤ, ဒီးတၢ်ဘၣ်ဒိဘၣ်ထံးအိၣ်စ့ၢ်ကီးနီၤ ဘၣ်ဝဲဒၣ်ကမျၢၢ်ထံဖိကီၢ်ဖိ တၢ်ဖံးအီၣ်မၤအီၣ်လီၢ်ကျဲနီၤ, ဒီးဒုၣ်ဒါသုးမီၤစိရိၤန့ၣ် နုာ်လီၤဒူသဝီပူၤန့ၣ် ဟံးန့ၢ်ဝဲဒၣ်ပှၤတၢ်ဖိတၢ်လံၤနီၤ. ဘၣ်ခးလီၤကျိဖးဒိၣ်န့ၣ် ဘၣ်ဟးဝဲဒၣ်ပှၤတၢ်ဖိတၢ်လံၤနီၤ, လၢတၢ်ထူးတၢ်ဘိသ့ၣ်တဖၣ်အိၣ်ဝဲဒၣ်န့ၣ် KNU ဒူပျီယၤကီၢ်ရ့ၣ် အတၢ်ကစီၣ်ဝဲၤကျိၤသန့ ပာ်ဖျါဝဲဒီးထုးထီၣ်ရၤဝဲတၢ်ကစီၣ်လၢအဖိးသဲစးန့ၣ်လီၤ. မ့ၢ်ဝဲဒၣ်လၢ မ့ၢ်ဝဲဒၣ်လၢအဝဲ သုးက့ဃုလီၢ်ကဝီၤတၢ်ကစီၣ်နီၤ, ဒီးတၢ်ကစီၣ်န့ၣ်အိၣ်တခါနီၤ လီၤစ့ၣ်မုၢ်စါယကတဲပၠးဘၣ်နီၤ, တၢ်ကစီၣ်တခါန့ၣ် တဲဝဲဒၣ်ဒုၣ်ဒါသုးမီၤစိရိၤအဒုစစ်တိုင်းမှူးနီၤ, ခီပညီ အရှေ့တောင်တိုင်းစစ်ဌာနချုပ် အစစ်တိုင်းမှူးဒီးဝဲဒၣ် ကညီကီၢ်စဲၣ်ဝဲဒၣ် ကိတိာ်ခိၣ်ခံဂၤတဂၤ, ခံဂၤတဂၤ, ကိတိာ်ခိၣ်ဒီးခံဂၤတဂၤ ကိတိာ်ခိၣ်နီၤ, အဝဲဒၣ် ဘၣ်လၢအလဲၤအီသံး လဲၤတီၢ်ကီးနီၤ, လၢအကစားကွင်းနီၤ တၢ်ကလုာ်ကွဲးအလီၢ်သ့ၣ်ဆၢကတီၢ်နီၤ တၢ်တဲလိာ်သးတဂၤန့ၣ် ဝဲဒၣ် ကရင်ပြည်နယ် ဝဲဒၣ် ဝန်ကြီးအမည်လၢ စောမြင့်ဦးနီၤ, စောမြင့်ဦးနီၤ တၢ်ထိဝဲဒၣ် ဒဲ စစ်တိုင်းမှူးနီၤ, သုးတြိၤခိၣ်ခံဂၤတဂၤနီၤ, ထိလိာ်သးတၢ်ကစီၣ်ပာ်ဖျါအိၣ်နီၤ, အဝဲသ့ၣ်န့ၣ် ကဒဲဒဲခါန့ၣ် တၢ်တဘၣ်လိာ်သးလၢၤဘၣ်နီၤ, အဝဲ ခီပညီဒုၣ်ဒါသုးမီၤစိရိၤန့ၣ် ဟံးန့ၢ်ဆူၣ်ဝဲတၢ်စိတၢ်ကမီၤဝံၤလီၤန့ၣ်, တၢ်ကလဲၤတၢ်စိတၢ်ကမီၤဖဲန့ၣ် ကဘၣ်အိၣ်ဝဲဒၣ်စုပူၤနီၤ, လၢအပာ်လီၤဝဲဒၣ်ကညီကီၢ်စဲၣ်အကိတိာ်ခိၣ် နာ်က့န့ၣ် အဝဲဒၣ်တဟ့ၣ်ဝဲအနးလၢၤဘၣ်နီၤ, အနးတယၢ်တခိၣ်န့ၣ်ခဲန့ၣ် အဝဲသ့ၣ်ကဒဲဒဲတဲအသးတၢ်ဘျီလဲၤ ဘၣ်ဖဲလဲၤတီၢ်ကီးဆၢကတီၢ်နီၤ, တဲသးတၢ်န့ၣ်ဘၣ်လၢအဝဲဒၣ်ဒဲ ကရင်ပြည်နယ် ကညီကီၢ်စဲၣ်အကိတိာ်ခိၣ်တဂၤန့ၣ် ထိဝဲဒၣ်ဒဲ စစ်တိုင်းမှူးတဂၤ အမဲာ်သၣ်နီၤ, ပှၤထံၣ်လၢအမ့ၢ်အိၣ်ဒီဒူၣ်ထၢနီၤ ထိတဒံးဘၣ်နီၤ, ဒီးစောမြင့်ဦးနာ်က့န့ၣ် ကမ့ၢ်ပှၤကညီအမ့ၢ် မ့မ့ၢ်လၢပယီၤကလုာ်ယၤ ပှၤပာ်လီၤလၢအဝဲဒၣ်ကရင်ပြည်နယ် လွှတ်တော် ကရင်ပြည်နယ်ဥက္ကဋ္ဌမနီၤ လွှတ်တော်ဥက္ကဋ္ဌနီၤ, အကဲဝဲဒၣ် ကရင်ပြည်နယ်န့ၣ် အဒိၣ်ကတၢၢ်မနီၤ, တၢ်ကစီၣ်န့ၣ်အိၣ်ဖဲန့ၣ်တခါ အဝဲသ့ၣ်ကဒဲဒဲတဘၣ်လိာ်သးဘၣ်နီၤ, ဒီးတၢ်ဒုးကစီၣ်လၢအခါန့ၣ် ပတထံၣ်ဘၣ်ဒံးဘၣ်မနီၤခဲနီၤ, မ့ၢ်လၢနံၣ်သီလါသီခါန့ၣ် ပှၤဒုးတၢ်ယၤတချုးဘၣ်နီၤ, တၢ်ကစီၣ်လၢစ့ၣ်ဝဲစါမၤလၢကတၢၢ်တံၢ်တဘၣ်လဲၤထီၣ်ခးန့ၣ် မ့ၢ်သ့ဝဲန့ၢ်လံန့ၢ်ဘၣ် တၢ်ကစီၣ် တၢ်ကပူၤထွဲထဲထီၣ်နီတဘျီဘၣ်နီၤ ထံၣ်နီတမံၤဘၣ်နီၤ, တၢ်ကစီၣ်န့ၣ်တခိၣ်န့ၣ် ဟဲလီၤဝဲလၢ ခေတ်သစ် Media ဒီးဝဲဒၣ် Salween Press မနီၤ, တၢ်ကစီၣ်ပကလုာ်သန့လၢန့ၣ် တဖိလီၤနီတခါဒံးဘၣ်နီၤ ပအိၣ်ခိးကွၢ်လဲၤလိၤနီၤ မ့ၢ်ပှၤထီၣ်သ့ဝဲန့ၢ်လံန့ၢ်ဒံးဘၣ်န့ၣ် တထံၣ်ဘၣ်ဒံးဘၣ် တသ့ၣ်ညါဘၣ်ဒံးဘၣ်နီၤ, ဒီးတၢ်ကစီၣ်ခဲလၢာ်န့ၣ်ဒီး အိၣ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၣ်ကဲ ပဒုၣ်ပဒါကိးဂၤဒဲးတက့ၢ်နီၤ. ဒီးတနံၤညါအံၤမ့ၢ်လၢ 2025 လါယနူၤအါရံၤထီၣ် 1 သီနီၤ, နံၣ်သီလါသီလံအဃိန့ၣ် ပဝဲဒၣ်ကညီဖီခိၣ်ဒီတဖျၢၣ် မ်ပကအိၣ်ဒီးတၢ်ဃူတၢ်ဖိးနီၤ, တဂၤတဂၤန့ၣ် သုပတထံၣ်လိာ်သးလၢ တၢ်ဂံၢ်စၢ်ဘါစၢ်တဂ့ၤနီၤ, ပမ့ၢ်ပုၢ်မ့ၢ်လီၤဃံၤဒီး ဝဲဘူးထီၣ်ဝဲမ့ၢ်လၢပုၢ်ဘူးထီၣ်နီၤ, ပကဘၣ်အိၣ်တၢ်ဃူတၢ်ဖိး 2025 အံၤန့ၣ် ပကမၤနၢၤကဒါနီၢ်ကီၢ်လီၤနီၤ. မ့ၢ်ကရ့ၣ်နံၤကီၢ်စဲၣ်နာ်က့န့ၣ် တဲဝဲလံနီၤ, 2025 န့ၣ် ဒုၣ်ဒါသုးမီၤစိရိၤအသုးကလၢၤလၢအိၣ်တ့ၢ်လၢ ကရ့ၣ်နံၤကီၢ်ပူၤန့ၣ် ကရှဲလဲၣ်မၤပျီလၢလၢာ်န့ၣ် အဝဲဒၣ် KNDF အခိၣ်နီၤ, အခိၣ်မံၤလၢ စီၤဘံထူနီၤ, ခွန်ဘံထူနီၤ, အဝဲတဲလီၤဝဲတၢ်ကစီၣ်လံနီၤ, ကမၤလၢတဲာ်တဲာ်လီၤနီၤ. ပဝဲနာ်က့န့ၣ် ကညီကီၢ်စဲၣ်ပူၤနာ်က့ ပကဘၣ်မၤတဲာ်တဲာ်နီၤ, ပဃ့ကညးဝံသးစူၤလၢ BGF တဖုနီၤ, တၢ်ကစီၣ်နၤထီၣ်လၢကမၤစၢၤတၢ်လၢ ပဝဲဒၣ်ကညီဒီကလုာ်အဂီၢ်လံနီၤ. ဘၣ်ဆၣ်နာ်က့န့ၣ် အမူလံၤပဝါန့ၣ် တဟဲထီၣ်တဘၣ် ဟဲကယီကယီလံမးနီၤ. ပဃ့ကညးဝဲ DB အဝဲဒၣ် BGF တဖုန့ၣ် ဖီၣ်လိာ်စုမၤသကိးတၢ်တက့ၢ်နီၤ. တၢ်ကစီၣ်ခဲလၢာ်ပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၣ်ကဲပဒုၣ်ပဒါလၢ နံၣ်သီလါသီ 2025 နံၣ်အပူၤန့ၣ်တက့ၢ်နီၤ. တၢ်ဘျုးလီၤ, တၢ်ဘျုး.